နံၤလၢအဂ့ၤကိးဂၤဒဲး, တၢ်ဘျုးဒိၣ်မးနီၤ. တၢ်ဆၢကတီၢ်န့ၣ် သးခုဒီးစံးဘျုးဘၣ်ကစၢ်ယွၤ ဒိၣ်နီၢ်မး လၢပာ်မူဒံးယၤ ဆိၣ်ဂ့ၤဒံးယၤ ဆှၢဒံးယၤ, ဒီးသူဒံးယၤလၢအတၢ်ဖံးတၢ်မၤဒ်တၢ်ပီးတၢ်လီတခါအသိးအဃိသတးန့ၣ်ဒီး ယစံးဘျုးကစၢ်ယွၤဒိၣ်နီၢ်မးန့ၣ်လီၤ. ဒ်န့ၣ်အသိး တနွံညါအံၤ ဒ်မ့ၢ်ပကီၢ်ဆၢတဝဲၤကျိၤသးစၢ်အမုၢ်နံၤ အမၤလၢမၤတနွံက့ၤနီၤ. ခဲပလၢမၤတနွံက့ၤန့ၣ် မ့ၢ်ဒၣ်ပခရံာ်တၢ်အိၣ်ဖှိၣ်တဖုညါအမုၢ်နံၤအဃိသတးန့ၣ်ဒီး အသုကျဲၤက့ၤလၢတနွံညါအံၤ ဒီးမုၢ်တနွံညါအံၤစ့ၢ်ကီးန့ၣ် နီၢ်ကစၢ်ဒၣ်ဟဲတုၤဘၣ်လၢခရံာ်တၢ်အိၣ်ဖှိၣ်တဖုညါအံၤ ဆ့လိာ်ဘၣ်သကိးသးဒီးမိၢ်ပၢ်သရၣ်သမါဒီပုၢ်ဒီဝဲၢ်သ့ၣ်တဖၣ်, ဒီးရ့လိာ်မုာ်လိာ်သကိးသးအဃိသတး ယစံးဘျုးကစၢ်ဒိၣ်နီၢ်မး ဒီးတဘျီဃီစံးဘျုးဘၣ်က့ၤ သုဝဲသ့ၣ်တဖၣ်ဒိၣ်နီၢ်မးန့ၣ်လီၤ. ဒ်န့ၣ်အသိးလၢမုၢ်ဆါကတီၢ်နၤညါန့ၣ် ပကအိၣ်သကိးလိာ်သးလၢကစၢ်ယွၤအကလုၢ်ကထါန့ၣ် လံာ်စီဆှံန့ၣ် ထဲတဆၢဖိလီၤနီၤ. လံာ်စီဆှံမ့ၢ်ဒၣ် 2 ကရံၣ်သူး အဆၢဒိၣ် 4 အဆၢဖိ 8, 2 ကရံၣ်သူး အဆၢဒိၣ် 4 အဆၢဖိ 8 စံးဝဲဒ်, တၢ်မၤတံာ်တာ်ပှၤလၢတၢ်ကိးမံၤဒဲးဘၣ်ဆၣ်ဒီး တၢ်ဆီၣ်အံၣ်လီၤပတၢ်တမ့ၢ်ဘၣ်. ပကမၤဒ်လဲၣ်ပကူးတဘၣ်ဘၣ်. မ့မ့ၢ်ပတၢ်မုၢ်လၢ်တဟါမၢ်ဘၣ်. လံာ်စီဆှံအဆၢအဝဲအံၤန့ၣ် ပမ့ၢ်ဖးအီၤ ပမ့ၢ်ဒိကနၣ်န့ၣ် မုာ်သူၣ်မုာ်သးနီၤ, ဒ်န့ၣ်အသိးဘၣ်ထွဲဒီးပတၢ်အိၣ်မူ တၢ်မၤအသးသ့ၣ်တဖၣ်လၢမုၢ်မဆါတနံၤညါအံၤလၢပတၢ်လဲၤခီဖျိကွၢ်ဆၢၣ်မဲာ်တၢ်အပူၤန့ၣ်လီၤ. ပမ့ၢ်ဘၣ်ကွၢ်မုၢ်မဆါတနံၤညါအံၤန့ၣ် ပဝဲကိးဂၤဒဲး ပထံပကီၢ်တၢ်အိၣ်သးမ့ၢ်ဂ့ၤ, ပဝဲတဂၤဘၣ်တဂၤမ့ၢ် ပဒူသဝီပတၢ်အိၣ်ဖှိၣ်ပခူပဝ့ၢ်န့ၣ် ပကလဲၤခီဖျိဘၣ်တၢ်ကိးဝဲဒၣ်ဂၤမံၤဂၤမံၤလီၤ. တၢ်မၤတံာ်တာ်ကိးဒီးပှၤလၢကျဲအဘိဘိစ့ၢ်ကီးန့ၣ်လီၤ. အဃိသတးတၢ်ဂ့ၢ်ခိၣ်တီအံၤပာ်လၢအမ့ၢ်လၢ တၢ်မၤတံာ်တာ်အိၣ်ဘၣ်ဆၣ် တၢ်မုၢ်လၢ်တဟါမၢ်ဘၣ်. တၢ်မၤတံာ်တာ်အိၣ်ဘၣ်ဆၣ် တၢ်မုၢ်လၢ်တဟါမၢ်ဘၣ်. ဒီးလံာ်စီဆှံအဝဲအံၤ 2 ကရံၣ်သူး အဝဲပှၤလၢအကွဲးဝဲဒၣ်န့ၣ်မ့ၢ်ဝဲဒၣ်သရၣ်စီၤပီလူး, အဝဲကွဲးဒၣ်လံာ်စီဆှံအဝဲအံၤန့ၣ် အိၣ်ဒီးတၢ်ဂ့ၢ်တၢ်ကျိၤဘၣ်နီၤ, မ့ၢ်တဲအိၣ်ဒီးအဂ့ၢ်အခၢလီၤတံၢ်လီၤဆဲးလီၤ. ပမ့ၢ်ဖးကွၢ်လံာ်မၤတၢ်အဆၢဒိၣ် 18 န့ၣ် ပကထံၣ်ဘၣ်လၢပာ်ဖျါထီၣ်ဒၣ်ဝ့ၢ်ကရံၣ်သူးအဝ့ၢ်, ဝ့ၢ်ကရံၣ်သူးအဝ့ၢ်န့ၣ် ဖဲလၢစီၤပီလူးအဝဲလဲၤလၢတၢ်သးခုကစီၣ်အတၢ်လဲၤခံဘျီတဘျီအခါန့ၣ် အဝဲလဲၤအိၣ်ဘၣ်လၢဝ့ၢ်ကရံၣ်သူးတၢ်အိၣ်ဖှိၣ်ဖဲန့ၣ်အဃိသတး ခီဖျိလၢအဝဲလဲၤအိၣ်ဘၣ်လၢဝ့ၢ်ကရံၣ်သူးတၢ်အိၣ်ဖှိၣ်ဖဲန့ၣ်အဃိသတးန့ၣ် အိၣ်ရ့လိာ်မုာ်လိာ်သကိးသးအိၣ်ဘၣ်ဘူးဘူးတံၢ်တံၢ်ဒီးဝ့ၢ်ကရံၣ်သူးတၢ်အိၣ်ဖှိၣ်သ့ၣ်တဖၣ်, မ့ၢ်တဲဆိအီၤသုအိၣ်ဘၣ်ယံာ်ယံာ်နံၣ်နံၣ်ဘၣ်နီၤ. အဃိသတးန့ၣ်ဒီး ဝ့ၢ်ကရံၣ်သူးတၢ်အိၣ်ဖှိၣ်သ့ၣ်တဖၣ်အတၢ်လဲၤခီဖျိအတၢ်ကွၢ်ဆၢၣ်မဲာ် အတၢ်ကီတၢ်ခဲ အတၢ်သဘံၣ်သဘုၣ် အတၢ်လီၤမုၢ်လီၤဖးသ့ၣ်တဖၣ်န့ၣ် အဝဲသ့ၣ်ညါဝဲဒၣ် တဘျီဃီအဝဲမုာ်နာ်က့လၢတၢ်လီၢ်ယံၤနာ်က့န့ၣ် နၢ်ဟူဝဲဒၣ် ကနၣ်ရၣ်ဘၣ်နီၤ. အဃိသတးန့ၣ်လၢတၢ်ဂ့ၢ်ဒ်သိးအဃိသတးန့ၣ်ဒီး စီၤပီလူး အဝဲကွဲးဟ့ၣ်ဘါက့ၤဝဲဒၣ်ဝ့ၢ်ကရံၣ်သူးတၢ်အိၣ်ဖှိၣ် တဘျီဃီန့ၣ်ဒီး အဝဲန့ၣ် မၤဘၣ်လိာ်ဖိးဒ့ဝဲဒၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး အဝဲအနီၢ်ကစၢ်ဒၣ်ဝဲစ့ၢ်ကီးန့ၣ် လဲၤခီဖျိဘၣ်ဝဲဒၣ် တၢ်လ့ပစီတၢ်မၤကွၢ် တၢ်မၤတံာ်တာ်လီၤ. ပှၤထၢနုာ်အဝဲလၢဃိာ်ပူၤနီၤ, ပှၤထၢနုာ်လၢအဝဲဃိာ်ပူၤ, ပှၤဒိအီၤတီၢ်အီၤ ဒ်န့ၣ်အသိးနီၤ, ပှၤထီဒါအီၤ ပှၤကွၢ်တလီအီၤ ပှၤသးဟ့ပှၤဆါမဲာ်အီၤ ဒ်န့ၣ်အသိး အဝဲနီၢ်ကစၢ်ဒၣ်ဝဲစ့ၢ်ကီး ဘၣ်လဲၤခီဖျိ တၢ်သံကဒုကစၢၢ်ကဆူပူၤဒၣ်လဲာ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ဒ်န့ၣ်အသိး ပှၤခရံာ်ဖိတဂၤ လၢတၢ်ကွၢ်ဆၢၣ်မဲာ်ဒ်သိးအဖီခိၣ်န့ၣ် တူၢ်ဘၣ်ဒၣ်ကန့ၢ်အဂီၢ် ခီၣ်ဘၣ်နီၤ, တူၢ်ဘၣ်ခီၣ်ဘၣ်ဒၣ်ကန့ၢ်အဂီၢ်န့ၣ် အဝဲန့ၣ် ဟ့ၣ်ခီဟ့ၣ်နီၤက့ၤအတၢ်လဲၤခီဖျိသ့ၣ်တဖၣ် လၢပှၤခရံာ်ဖိသ့ၣ်တဖၣ်အအိၣ် ဒ်သိးပတၢ်မုၢ်လၢ်သုတဟါမၢ်တဂ့ၤအဂီၢ်န့ၣ်လီၤ. ပမ့ၢ်ဖးကွၢ်အဆၢဒိၣ် 4 နီၤ, 2 ကရံၣ်သူးအဆၢဒိၣ် 4 အဆၢဖိ 1 မ့ၢ်ဖးကွၢ် 1, 4 န့ၣ် စီၤပီလူးစံးဝဲဒၣ် အဝဲပာ်ဖျါဝဲဒၣ်လၢတၢ်သးခုကစီၣ်အပူၤန့ၣ် တၢ်ကီတၢ်ခဲအိၣ် တၢ်ကျၢၢ်ဘၢအိၣ် ဒ်န့ၣ်အသိး တၢ်ကီတၢ်ခဲတၢ်ကျၢၢ်ဘၢမ့ၢ်ထဲလဲၣ်ဘၣ်ဆၣ်သနာ်က့ လၢကစၢ်ယ့ၣ်ၡူးအဃိန့ၣ် အဝဲအသးတဟးဂီၤဘၣ်, ဒီးစံၣ်တဲၤတဲလီၤတၢ်အသိးန့ၣ်ဒီး လၢပတၢ်သးခုကစီၣ်တၢ်ဖံးတၢ်မၤ လၢပသးသမူတၢ်လဲၤအပူၤ လၢပကလဲၤတၢ်ဆူညါအဂီၢ်န့ၣ် ပကကွၢ်ဆၢၣ်မဲာ်ဘၣ်တၢ်လီၤနီၤ, ကအိၣ်ဝဲဒၣ်လီၤ. အဃိသတးန့ၣ် အဝဲဟ့ၣ်ဘါပှၤလၢလံာ်စီဆှံအဆၢအဝဲအပူၤန့ၣ်လီၤ. ဒ်န့ၣ်အသိးစီၤပီလူးပာ်ဖျါဝဲဒၣ်လၢ ပှၤခရံာ်ဖိအတၢ်အိၣ်မူအပူၤန့ၣ် ကဘၣ်လဲၤခီဖျိတၢ်ကွၢ်ဆၢၣ်မဲာ်တၢ် တၢ်ကီတၢ်ခဲသ့ၣ်တဖၣ်ကအိၣ်ဝဲလီၤ. ဒ်အမ့ၢ်ဝဲဒၣ် တၢ်ဆီၣ်ဘံၣ်ဆီၣ်ဘၢ တၢ်ထီဒုၣ်ထီဒါ တၢ်ကီတၢ်ခဲ, ဘၣ်ဆၣ်ပမ့ၢ်ကွၢ်ဆၢၣ်မဲာ်တၢ်သ့ၣ်တဖၣ်အံၤနာ်က့န့ၣ် တလိၣ်လၢပသးဟးဂီၤဘၣ်, ပတလီၤဃံၤဘၣ်. တဘျီတခီၣ်န့ၣ် တၢ်ကမၤအသးဒီးပှၤလၢ တၢ်ဂ့ၢ်တၢ်ကျိၤ တၢ်ကီတၢ်ခဲကဲဘၣ်ပှၤလၢပနၢ်ပၢၢ်အီၤအိၣ် ပတနၢ်ပၢၢ်အီၤကအိၣ်ဝဲဒၣ်လီၤ. ပကူၣ်တဘၣ် ပဆိကမိၣ်အဆၢကတီၢ်ဒၣ်လဲာ်န့ၣ် တဘၣ်ကအိၣ်ဝဲလၢၤဘၣ်နီၤ. ဘၣ်ဆၣ်န့ၣ်တလိၣ်လၢပသးဟးဂီၤဘၣ်, ပတၢ်မုၢ်လၢ်န့ၣ် တဘၣ်ဟါမၢ်ဝဲဒၣ်ဘၣ်န့ၣ်လီၤ. ပှၤခရံာ်ဖိတဂၤအတၢ်အိၣ်မူန့ၣ် ပှၤခရံာ်ဖိကိးဂၤဒဲးန့ၣ် တပူၤဖျဲးဒီးတၢ်ကီတၢ်ခဲ တၢ်မၤကွၢ်နီတဂၤဘၣ်. ဘၣ်ဆၣ် ကစၢ်ယွၤမ့ၢ်အိၣ်ဒီးပှၤန့ၣ် ပဒုးတစုတဟးဂူာ်ဟးဂီၤဘၣ်, ပတၢ်မုၢ်လၢ်စ့ၢ်ကီးတဟါမၢ်ဘၣ်န့ၣ်လီၤ. သးပကမၤလိသကိးနီၤ အဲၣ်ဒိးဟ့ၣ်ဘါတၢ်ဂ့ၢ်ဖိခံဘီန့ၣ်လီၤ. တၢ်ဂ့ၢ်တၢတဘီန့ၣ် တၢ်မၤတံာ်တာ်ပှၤလၢတၢ်ကိးမံၤဒဲး တၢ်မၤတံာ်တာ်ပှၤလၢတၢ်ကိးမံၤဒဲး, စီၤပီလူးတဲဘၣ်လၢအတၢ်လဲၤခီဖျိအပူၤ ပမ့ၢ်ဖးဝဲလံာ်မၤတၢ် အဆၢဒိၣ် 23, 12 ဖဲန့ၣ် ပာ်ဖျါဝဲဒၣ်လၢ ပှၤအဂၤ 40 ဘျဲၣ်, ပှၤအဂၤ 40 ဘျဲၣ်အဝဲအံၤန့ၣ် ကွၢ်ဝဲဒၣ်စီၤပီလူးတန့ၢ်ဘၣ်. စီၤပီလူးမၤတၢ်သးခုကစီၣ်စံၣ်တဲၤတဲလီၤတၢ်န့ၣ် အဝဲသ့ၣ်န့ၣ်တဘၣ်သူၣ်ဘၣ်သးဝဲဒၣ် ကွၢ်ဝဲတလီၢ်ဃိသတးန့ၣ် ထီဒါဝဲဒၣ်တုၤလဲၣ်ဒီး အဲၣ်ဒိးမၤသံဝဲဒၣ်စီၤပီလူး ပှၤဂၤ 40 ဘျဲၣ်အဝဲန့ၣ် အဲၣ်ဒိးမၤသံစီၤပီလူးဘီန့ၣ် အဝဲသ့ၣ်န့ၣ်ကူၣ်လီၤအသးနီၤ တၢၣ်ပီၣ်လိာ်သးဘီန့ၣ် အဝဲသ့ၣ်ဆိၣ်လီၤအသးနီၤ စံးလီၤအသးလၢ ပမ့ၢ်တမၤသံဘၣ်စီၤပီလူးန့ၣ် ပတအီၣ်တၢ်ဘၣ် ပတအီၣ်တၢ်ဘၣ်. ဒီးပှၤဂၤ 40 အဝဲအံၤန့ၣ် လဲၤဃ့ဒၣ်အခွဲးနီၤ လဲၤဃ့ဒၣ်တၢ်ပျဲလၢ အပှၤလုၢ်တၢ်အဒိၣ်သ့ၣ်တဖၣ်အအိၣ် ဒီးသူၣ်က့သးပှၢ်သ့ၣ်တဖၣ်အအိၣ် ပှၤဂၤ 40 ဘျဲၣ်အဝဲန့ၣ် အဲၣ်ဒိးမၤသံဒၣ်စီၤပီလူးနီၤ ဆိၣ်လီၤအသး စံးလီၤအသးလၢပတအီၣ်တၢ်ဘၣ် ထဲန့ၣ်ညါ အဃိသတးန့ၣ်ဒီး စီၤပီလူးတဲဝဲဒၣ် တၢ်မၤတံာ်တာ်ပှၤလၢတၢ်ကိးမံၤဒဲး အမျိုးမျိုးသောပေါ့နော် တၢ်မၤတံာ်တာ်တၢ်ကိးမံၤဒဲး အမျိုးမျိုးသော လၢအမဲာ်တၢ်ကိးမံၤဒဲးအဝဲအံၤန့ၣ် စံးတၢ်န့ၣ် ပနၢ်ပၢၢ်သုလၢ တၢ်မၤတံာ်တာ်ပှၤကိးဝဲလၢ physical နီၤ တၢ်မၤတံာ်တာ်ဘၣ်ဃးဒီးနီၢ်ခိ လၢခန္ဓာကိုယ် ဒ်န့ၣ်အသိး တၢ်မၤတံာ်တာ်ဘၣ်ဃးဒီးလၢသးမဲာ်တဲာ် ဒ်န့ၣ်အသိးလၢ spiritual တၢ်မၤတံာ်တာ်ဘၣ်ဃးဒီးနီၢ်သးကိးဝဲဒၣ်လီၤ. ဒ်န့ၣ်အသိးလၢ social တၢ်မၤတံာ်တာ်ဘၣ်ဃးဒီးတၢ်ရ့လိာ်ဘၣ်ထွဲကိးဝဲဒၣ်န့ၣ်လီၤ. ဘၣ်ဃးဒီးတၢ်လွံၢ်မံၤအဝဲအံၤန့ၣ် ပတမ့ၢ်အလီၢ်တအိၣ်ဘၣ် ပဘၣ်ကွၢ်ဆၢၣ်မဲာ်အီၤလီၤ ပလဲၤခီဖျိဘၣ်န့ၣ်လီၤ. တၢ်မၤတံာ်တာ်အိၣ်ဝဲဒၣ်အါမးဘၣ်ဆၣ် စီၤပီလူးစံးဝဲဒၣ် တၢ်ဆီၣ်အ့ၣ်လီၤပတၢ်တမ့ၢ်ဘၣ်. တၢ်ဆီၣ်အ့ၣ်လီၤပတၢ်တမ့ၢ်ဘၣ်. တၢ်ဆီၣ်အ့ၣ်ဆီၣ်ဘၢစံးတၢ်န့ၣ်မ့ၢ်ဝဲဒၣ် တၢ်ကီတၢ်ခဲသ့ၣ်တဖၣ် တၢ်မၤကွၢ်သ့ၣ်တဖၣ် တၢ်မၤတံာ်တာ်ပှၤလၢတၢ်ချၢအူဘၣ် ပြင်ပအခက်အခဲ ပြင်ပပြဿနာသ့ၣ်တဖၣ်ကဲဘၣ်ပှၤလီၤ. ဘၣ်ဆၣ်ပတအ့ၣ်လီၤဘၣ်နီၤ မကြေညာဘူး ကတ့ၢ်လီၤဘၣ်စံးတၢ်န့ၣ် ပတအိၣ်ထီဃာ်လၢတၢ်ကီတၢ်ခဲအဝဲအပူၤဘၣ်. ပတအိၣ်ထီဃာ်လၢ ဂျာဝဲပူၤ မ့ၢ်တခီန့ၣ် တၢ်ထူၣ်ဖျဲးန့ၣ်အိၣ်လီၤဘၣ်နီၤ ထွက်လမ်းန့ၣ်အိၣ်လီၤ ကစၢ်ယွၤန့ၣ် ကအိၣ်ဃုာ်ထီၣ်န့ၢ်ပှၤကျဲလၢပဂီၢ်န့ၣ်လီၤ. အဃိသတးန့ၣ်ဒီး စီၤပီလူးအနီၢ်ကစၢ်စံးဝဲဒၣ် အဝဲအိၣ်လၢခရံာ်အပူၤဒီး အဝဲအိၣ်လၢခရံာ်အပူၤအဃိသတး အဝဲတၢ်ကွဲးမ့ၢ်ကွၢ်ဖဲ 2 ကရံၣ်သူးအဆၢဒိၣ် 5 အဆၢဖိ 10 န့ၣ် တဲဝဲဒၣ်ဒ်အံၤ, ဘၣ်သးဒ်န့ၣ်ဒီး ပှၤတဂၤဂၤမ့ၢ်လၢခရံာ်အပူၤဒီး မ့ၢ်အမ့ၢ်တၢ်တ့အသီလီၤ. တၢ်လီၢ်လံၤတဖၣ်ပူၤကွံာ်ဝဲ ကကွၢ်တၢ်ခဲလၢာ်ကဲလၢအသီလံ. လၢခရံာ်အပူၤန့ၣ် အဝဲမ့ၢ်အပှၤအသီ, တၢ်မၤတံာ်တာ် တၢ်ကွၢ်ဆၢၣ်မဲာ်သ့ၣ်တဖၣ် ကဟဲမဆါဝဲကဘၣ်မဆါဝဲ, ဘၣ်ဆၣ်အဝဲအိၣ်လၢခရံာ်အပူၤအသိး ပဝဲသ့ၣ်တဖၣ်နာ်က့န့ၣ် ပမ့ၢ်အိၣ်လၢခရံာ်အပူၤန့ၣ် တၢ်ဆီၣ်အ့ၣ်လီၤပတၢ်တသ့ဘၣ်. ဒ်စီၤပီလူးအနီၢ်ကစၢ်ဒၣ်အိၣ်လၢခရံာ်အပူၤန့ၣ် ဒုးသ့ၣ်ညါစ့ၢ်ကီး ပဝဲပှၤစူၢ်က့ၤနာ်က့ၤတၢ် ပဝဲပှၤခရံာ်ဖိသ့ၣ်တဖၣ်ကိးဂၤဒဲးလၢပကြၢးအိၣ်လၢခရံာ်အပူၤန့ၣ်လီၤ. ပသ့ၣ်ညါလီၤပသးလၢပကဲထီၣ်ခရံာ်ဖိလံန့ၣ် ပအိၣ်လၢခရံာ်အပူၤလီၤ. စီၤပီလူးစံးဝဲဒၣ်ဒ်အံၤနီၤ, ပအိၣ်ဒီးမူဒါလၢခရံာ်အပူၤဒီး ပအိၣ်ဒီးမူဒါလၢခရံာ်အပူၤစံးတၢ်န့ၣ် ပဘၣ်မၤဒ်ယွၤအတၢ်ဘၣ်သး, ပဘၣ်အိၣ်မူဒၣ်ဝဲအတၢ်ဘၣ်သးလီၤ. 1 သ့းစၤလနံ အဆၢဒိၣ် 4 အဆၢဖိ 1 တဲဒ်အံၤ, ဒီးတၢ်ကတိၤလၢခံကတၢၢ်ပူၤသ့ၣ်ဝဲၢ်သ့ၣ်ဧၢ, သုဂ့ၤလဲၤဒ်လဲၣ်ဒ်လဲၣ်, ဒီးမၤဘၣ်ယွၤအသး ဒ်သုဒိးန့ၢ်တၢ်လၢပအိၣ်ဒီးသုလဲၤတၢ်အသိး, ပဃ့ကညးသု ဒီးသဆၣ်ထီၣ်သုခံလၢကစၢ်ယ့ၣ်ၡူးအပူၤ, ဒ်သိးသုကမၤအါထီၣ်န့ၣ်လီၤ. ဒ်န့ၣ်အသိး အဝဲတဲနီၤ ပအိၣ်ဒီးမူဒါလၢခရံာ်အပူၤန့ၣ် ပတဘၣ်အိၣ်မူဒ်ကလူးဂၤသ့ၣ်တဖၣ်အသိးဘၣ်. ပအိၣ်လၢခရံာ်အပူၤန့ၣ် ပတဘၣ်အိၣ်မူဒ်ကလူးဂၤအသိးသ့ၣ်တဖၣ်န့ၣ်ဘၣ်. အ့းဖ့းစူးအဆၢဒိၣ် 4 အဆၢဖိ 10 တဲဒ်အံၤ, မၤသးဒ်န့ၣ်ဒီး ယစံးတၢ်အံၤ ဒီးအုၣ်အသးလၢကစၢ်ယ့ၣ်ၡူးအပူၤ, ဒ်သိးသုသုတလဲၤလၢာ်ဒ်ပှၤကလုာ်ဂၤတဖၣ်လၢအလဲၤတၢ်ဖဲဒၣ်အကူၣ်တၢ်ကလီကလီအသိးန့ၣ်တဂ့ၤလီၤ. အဃိသတးစီၤပီလူးနီၤ ဒ်န့ၣ်အသိးစီၤပီလူးစံးကဒီးဒၣ်လဲာ်, အဝဲစံးဝဲဒၣ်လၢခရံာ်အပူၤန့ၣ် တၢ်ကွၢ်ဆၢၣ်မဲာ်န့ၣ် ကဒုးဒိၣ်တုာ်ခိၣ်ပှဲၤပှၤလီၤ. တၢ်လၢပတဲတ့ၢ်လီၤ မ့ၢ်က ပှၤခရံာ်ဖိကိးဂၤဒဲးန့ၣ် ကဘၣ်လဲၤခီဖျိတၢ်ကွၢ်ဆၢၣ်မဲာ်, တၢ်ကီတၢ်ခဲ တၢ်သဘံၣ်သဘုၣ်ဂၤမံၤဂၤမံၤလီၤ. ပလဲၤခီဖျိတၢ်ဝဲအံၤမ့ၢ်န့ၢ်မးန့ၣ် ပက့ၤပှၤသ့ၣ်တဖၣ်လၢဒိၣ်တုာ်ခိၣ်ပှဲၤလီၤ. ပကကွၢ်ထူ တၢ်ဒိဖိတခါနီၤ, တၢ်လၢထူန့ၣ် ကကဲထီၣ်ထူစီအဂီၢ်န့ၣ် အဝဲန့ၣ်ဘၣ်ပှံၤအီၤ, နပှံၤအီၤဝံၤဘီန့ၣ် အန့ၣ်ဝဲမၤကိၢ်အီၤ ဘၣ်လဲၤခီတၢ်ကိၢ်လၢမ့ၣ်အူ, အန့ၣ်မးအဝဲကဲထီၣ်ထူစီ, ဘီန့ၣ်ဝဲမၤဝဲဒၣ်တၢ်ဃံနၤ ဝဲမၤဃံမၤလၤအအိၣ်ဒီးအလုၢ်အပှ့ၤ, ပမၤနၤဒ်သိးဖဲသ့ၣ်ပသံသ့ၣ်ထံပသံန့ၣ်စ့ၢ်မး, လၢတခုကဲထီၣ်ထူစီအခါန့ၣ် ဘၣ်လဲၤခီဖျိတၢ်ကိၢ်ကိၢ်နီၤ, ဒီးပတီၢ်ဘၣ်ဒီးပတီၢ်မးကဲထီၣ်ထူစီအသိး, ပဝဲပှၤခရံာ်ဖိ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်စ့ၢ်ကီး ဒ်သိးလၢပကကဲမ့ၢ်ပကဲထီၣ်ခရံာ်ဖိတံၢ်နီၢ်, ခရံာ်ဖိဆူထံအဂီၢ်န့ၣ် ပကဘၣ်လဲၤခီဖျိတၢ်မၤကိၢ်သ့ၣ်တဖၣ်အံၤန့ၣ်လီၤ. အဝဲပလဲၤခီဖျိမ့ၢ်န့ၣ် ပကဲထီၣ်ခရံာ်ဖိတံၢ်နီၢ်စ့ၢ်ကီးန့ၣ် အဃိသတး အဝဲတဲဒ်နီၤ, ရိမ့ၤအဆၢဒိၣ် 16:10 တဲဒ်အံၤ, ကတိၤဒိၣ်ပှၤလၢတၢ်မၤကွၢ်တ့ၢ်အီၤလၢခရံာ်အပူၤ, စီၤအဃ့လ့းတက့ၢ်. ကတိၤဒိၣ်ပှၤလၢအဘၣ်ဃးဒီးစီၤအရံစတဘူလူတဖၣ်တက့ၢ်. ပှၤတဖၣ်အံၤစ့ၢ်ကီး မ့ၢ်ပှၤသ့ၣ်တဖၣ်လဲၤခီဖျိတ့ၢ် လဲၤခီဖျိတ့ၢ်ဝဲတၢ်မၤကွၢ်, မ့ၢ်ပှၤသ့ၣ်တဖၣ်ဒိၣ်တုာ်ခိၣ်ပှဲၤတ့ၢ်န့ၣ်လီၤ. ဒ်န့ၣ်အသိး ကလီးစဲအဆၢဒိၣ် 1 အဆၢဖိ 28 တဲဒ်အံၤ, အဝဲဒၣ်န့ၣ်ပစံၣ်တဲၤတဲလီၤ ဒီးပသဆၣ်ထီၣ်ပှၤခဲလၢာ်အခံ, ပသိၣ်က့ၤသီက့ၤပှၤခဲလၢာ်လၢကယဲၢ်တၢ်ကူၣ်သ့, ဒ်သိးပကပာ်လီၤပှၤခဲလၢာ်လၢထီၣ်ပှဲၤထီၣ်လၢခရံာ်အပူၤန့ၣ်လီၤ. ပကမၤလိသကိးစီၤဒၤနံးယ့လးအဂ့ၢ်ဒီး, မ့ၢ်ကွၢ်စီၤဒၤနံးယ့လးအတၢ်အိၣ်မူန့ၣ် ပသ့ၣ်ညါကိးဂၤဒဲးနီၤ, အဝဲတၢ်အိၣ်မူတၢ်လဲၤခီဖျိ, ဖဲလၢ ကီၢ်ဘၤဘူလိၣ် အဝဲသ့ၣ်ဟဲမၤနၢၤကွံာ်ဝဲဒၣ် ကီၢ်ယူဒၤအခါန့ၣ် က့ၤကိးဝဲဒၣ်ပှၤယူဒၤသးစၢ်ဖိသ့ၣ်တဖၣ်နီၤ, ဒီးပှၤလၢအစုအခီၣ်န့ၣ် က့ၤကိးဝဲဒၣ်လၢအထံကီၢ်လၢကီၢ်ဘၤဘူလိၣ်, ဒ်သိးလၢကက့ၤကဲကုၢ်ဒီးကက့ၤမၢလၢအကစၢ်ထံကီၢ်, ဒီးဖဲလၢပှၤက့ၤကိးဝဲဒၣ် ပှၤယူဒၤဖိသ့ၣ်တဖၣ်အကျါန့ၣ် စီၤဒၤနံးယ့လးစ့ၢ်ကီးပာ်ဝဲဒၣ်လီၤ. အဝဲဒၣ်တံၤသကိးဖိသ့ၣ်တဖၣ်, ဒီးဒၤနံးယ့လးန့ၣ် ပမ့ၢ်ကွၢ်နီၤ ဖဲန့ၣ်အဝဲလဲၤကဲကုၢ်လၢပှၤဂၤထံကီၢ် လဲၤဘၣ်လၢပှၤဂၤထံကီၢ်ဆၢကတီၢ်န့ၣ် အဝဲမ့ၢ်ဒၣ်ဖိသၣ်ခွါသးစၢ်ဒံးလီၤနီၤ, ပတဲမ့ၢ်ဒၣ်သးစၢ်ဒံးလီၤ. ဘၣ်ဆၣ်မ့မ့ၢ်နာ်သက့ သးစၢ်သနာ်က့န့ၣ် ပသ့ၣ်ညါနီၤ အဝဲမ့ၢ်သးစၢ်တဂၤလၢ သ့ၣ်ညါကစၢ်ယွၤလီၤတံၢ်လီၤဆဲး, အဲၣ်ကစၢ်ယွၤ, ပျံၤကစၢ်ယွၤ, ပာ်ဒိၣ်ကစၢ်ယွၤလီၤ. မ့ၢ်အိၣ်နာ်က့လၢပှၤဂၤထံကီၢ်တၢ်ဘူၣ်တၢ်ဘါ တၢ်ဆဲးတၢ်လၤမ့ၢ်တဒ်သိးသနာ်က့န့ၣ် အဝဲန့ၣ်ဟံးဃာ်ဝဲဒၣ်သးစၢ်လၤကပီၤနီၤ, တၢ်ဝဲအံၤ ဒီးအဝဲန့ၣ်တမူထွဲ တမၤထွဲတပိာ်ထွဲဝဲဒၣ် ပှၤအိၣ်ပှၤဂၤခံဘၣ်. အဃိသတးလၢတၢ်ဂ့ၢ်သ့ၣ်တဖၣ်အဃိ ပထံၣ်ဘၣ်လၢကစၢ်ယွၤန့ၣ်ဆိၣ်ဂ့ၤအီၤ, ကစၢ်ယွၤအိၣ်ဒီးအီၤ, ကစၢ်ယွၤပာ်ထီၣ်ထီန့ၣ်လီၤ. ဒီးအဝဲန့ၣ်မၤဘၣ်နီၤ လၢပှၤဂၤထံကီၢ်နာ်က့တအိၣ် အဝဲမၤဘၣ်လၢတၢ်လီၢ်လၢအထီတၢ်လီၢ်လၢအဒိၣ်, ပတဲလၢမၤဘၣ်လၢနီပူၤနီၤ. ဒီးဖဲန့ၣ်န့ၣ် ပကထံၣ်ဘၣ်လၢစီၤပၤဒၤရးဝ့ၣ်န့ၣ် ပာ်အီၤလၢဘီမုၢ်ဒီဘ့ၣ်ညါဖီခိၣ်, ခဲဒီးအဝဲန့ၣ်မ့ၢ်ပှၤလၢအမံၤဟူးဒိၣ်ကတၢၢ်လၢ ဖဲန့ၣ် ပဒိၣ်ခဲလၢာ်အကျါမးန့ၣ် အဝဲန့ၣ်မ့ၢ်ပှၤလၢအမံၤဟူးဒိၣ်ကတၢၢ်, မ့ၢ်လၢအဝဲအိၣ်ဒီးတၢ်သ့တၢ်ဘၣ်လီၤဆီဃုာ်ဒီး တၢ်ကူၣ်ဘၣ်ကူၣ်သ့တဒိၣ်မုၢ်အဃိ, စီၤပၤန့ၣ်တိာ်ပာ်လၢ ကပာ်ဝဲဒၣ်အဝဲလၢတၢ်လီၢ်လၢအသီ တၢ်လီၢ်လၢအဖီခိၣ်န့ၣ် လၢအထီန့ၣ် ပဒိၣ်အဂၤတဖၣ် ပတဲဖဲန့ၣ်ဂုၢ်ကၠံဘၣ်နီၤ. အဃိသတးလၢတၢ်ဂ့ၢ်ဒ်သိးအဃိန့ၣ် ပဒိၣ်အဂၤသ့ၣ်တဖၣ်န့ၣ် ကွၢ်ဝဲဒၣ်တလီၤဘၣ်. ကွၢ်ဒၣ်စီၤဒၤနံးယ့လးတလီၤ မနၤလိၤနီၤ, တနၤလိၤဘၣ် ကွၢ်တလီၤဘၣ်သးဟ့ဒၣ်, အဝဲသ့ၣ်န့ၣ်ကူၣ်ထီၣ်တၢ်အၢလၢစီၤဒၤနံးယ့လး ဒ်သိးလၢကမၤသံဝဲဒၣ်မ့ၢ်ဂ့ၤ, ဒ်သိးစီၤဒၤနံးယ့လးကဟးဂီၤကွံာ်ဝဲမ့ၢ်ဂ့ၤ, စီၤဒၤနံးယ့လးအယၤဒုးကပျံၤဝဲမ့ၢ် အဝဲသ့ၣ်န့ၣ်ကူၣ်ထီၣ်တၢ်တခါတခါ, ဒ်န့ၣ်အသိး အဝဲသ့ၣ်ဃုထံၣ်စီၤဒၤနံးယ့လးအတၢ်ကမၣ်, ဘၣ်ဆၣ်န့ၣ်တထံၣ်ဝဲဘၣ်, တထံၣ်ဝဲဘၣ်ဘၣ်န့ၣ် ဒီးလၢခံန့ၣ် အဝဲသ့ၣ်တဖၣ်န့ၣ် အတၢ်မုၢ်လၢ်တအိၣ်လၢၤဘၣ်. ဘၣ်ဆၣ်အဝဲသ့ၣ်အတၢ်မုၢ်လၢ်အိၣ်ထဲတမံၤလီၤ. လၢကပာ်ဒံးပာ်ကမၣ်တၢ်အံၤအဂီၢ်န့ၣ် အဝဲသ့ၣ်ကထုးဒီးတၢ်သိၣ်တၢ်သီတမံၤလၢအထီဒါလိာ်သးဒီးစီၤဒၤနံးယ့လး, ဘၣ်မနုၤသးစီၤဒၤနံးယ့လးသးတီဒီးယွၤ, သးတီဒီးယွၤအကလုၢ်ကထါ, ယွၤအတၢ်သိၣ်တၢ်သီတဖၣ်အဖီခိၣ်န့ၣ်လီၤ. အဃိသတးအဝဲသ့ၣ်န့ၣ် ဘၣ်သူၣ်ဘၣ်သးသကိးဝဲဒၣ်လၢ စီၤဒၤရးဝ့ၣ်နီၤ, စီၤပၤဒၤရးဝ့ၣ်ကဟ့ၣ်လီၤအကလုၢ်နီၤ, ကဟ့ၣ်လီၤအကလုၢ်လၢအဘၣ်ဃးဒီးတၢ်လၢ စီၤဒၤနံးယ့လးလူၤပိာ်ထွဲဒိကနၣ်ဝဲတသ့ လၢမၤထွဲတသ့န့ၣ်လီၤ. လၢဒီးတၢ်တသ့ဒိကနၣ်တၢ်အံၤအဃိန့ၣ် ကမၤဆူၣ်ထီၣ်ဝဲဒၣ်စီၤပၤအသးဒ်သိး ကဟ့ၣ်လီၤကွံာ်ဝဲဒၣ်စီၤဒၤနံးယ့လးဆူ တၢ်သံဘၣ်နီၤ, တၢ်စံၣ်ညီၣ်တၢ်သံန့ၣ်လီၤ. ဘၣ်မနုၤသးစီၤဒၤနံးယ့လးပသ့ၣ်ညါတ့ၢ်လီၤန့ၣ် အဝဲန့ၣ် မ့ၢ်ပှၤတဂၤလၢထီဘိန့ၣ်ရူးလိာ်သးဒီးကစၢ်ယွၤ တနံၤသၢဘျီန့ၣ် အဝဲန့ၣ်ဘါထုကဖၣ်တၢ်, သးပမၤလိန့ၢ်တၢ်ဖဲအံၤ, ပှၤလၢအဘါယွၤဆူၣ်နာ်က့န့ၣ် တၢ်မၤကွၢ်န့ၣ်ဘၣ်အီၤသံလီၤနီၤ. တၢ်မၤကွၢ်တၢ်လၢပစးဟဲတုၤဘၣ် တမ့ၢ်ထဲလၢပှၤလၢအကၢၣ်သံ ပှၤလၢတဘါယွၤမးဘၣ်. ပှၤဘါယွၤဆူၣ် ဘါယွၤတဆူၣ်န့ၣ် တၢ်လၢပစးတၢ်မၤကွၢ်န့ၣ် ဟဲဘၣ်အီၤန့ၣ်အိၣ်ဝဲဒၣ်လီၤ. အဃိသတးန့ၣ် ဖဲန့ၣ်ပကထံၣ်ဘၣ်အဝဲ တၢ်မၤကွၢ်ဘၣ်ဖဲနီၤ. အဃိသတးန့ၣ်ဒီး ပမ့ၢ်ကွၢ်ဖဲစီၤဒၤနံးယ့လး ပကထံၣ်ဘၣ်လၢစီၤဒၤနံးယ့လး အဝဲအတၢ်နာ်ယွၤဒီးအကလုၢ်ကထါလၢတပိာ်ထွဲဒၣ် တၢ်ဂုၤဂၤအခံအဝဲန့ၣ် ကဲထီၣ်ဒိဂ့ၤတဲာ်ဘၣ်လၢ ပဝဲပှၤစူၢ်က့ၤနာ်က့ၤတၢ်ကိးဂၤဒဲးအဂီၢ်န့ၣ်လီၤ. အဃိသတးန့ၣ်ဒီး ပဝဲသ့ၣ်တဖၣ်စ့ၢ်ကီးန့ၣ် ပကြၢးဒုးနဲၣ်ဖျါထီၣ် ပတၢ်သူၣ်တီသးတီဒီးယွၤ ဒီးဖံးတၢ်မၤတၢ်အဒိၣ်အထီတဖၣ် ဖဲတၢ်ကီတၢ်ခဲအကတီၢ်ပူၤဒၣ်လဲာ် လၢတအိၣ်ဒီးတၢ်သးဒ့ဒီ လၢပတၢ်နာ်လံာ်စီဆှံအပူၤန့ၣ်လီၤ. လၢကျဲအံၤအပူၤန့ၣ် မ့ၢ်ဝဲဒၣ်ပမၤလၤကပီၤယွၤန့ၣ်လီၤ. ဒီးစီၤဒၤနံးယ့လးအဝဲန့ၣ် တနံၤသၢဘါထုကဖၣ်တၢ် ဒ်ညီနုၢ်အသိးလီၤ. စီၤပၤဟ့ၣ်လီၤအကလုၢ်နီၤ, စီၤပၤန့ၣ်ဟ့ၣ်လီၤအကလုၢ်လၢ အနံၣ် 30 အတီၢ်ပူၤန့ၣ် ပှၤကဘၣ်ဘါဒၣ် စီၤပၤလီၤ ပှၤတဘၣ်ဘါကစၢ်အဂၤဘၣ်. စီၤပၤဒၤနံးယ့လးနၢ်ဟူဝဲနီၤ, ဘၣ်ဆၣ်အဝဲန့ၣ် ထီဘိညီနုၢ်အသိးလီၤ. တနံၤသၢဘျီအဝဲန့ၣ် ဘါထုကဖၣ်တၢ်စံးထီၣ်ပတြၢၤကစၢ်ယွၤအဘျုးအဖှိၣ်နီၤ, စီၤပၤအကလုၢ်အဝဲအံၤန့ၣ် တမၤပျံၤမၤဖုးအီၤဘၣ်. ဒ်သိးလၢကလဲလိာ်ကွံာ်အဝဲအတၢ်ထုကဖၣ်ဒီးအလုၢ်အလၢ်အံၤဘၣ်. အဝဲန့ၣ်ထီဘိန့ၣ် အိးထီၣ်ဒၣ်ပဲတြီဖိအံၤဆူဝ့ၢ်ယရူၤၡလ့ၣ် ဖဲတၢ်လုၢ်ဟံၣ်အိၣ်တ့ၢ်ဝဲတဘျီအလီၢ်န့ၣ်လီၤ. အဝဲမ့ၢ်သ့ၣ်ညါတ့ၢ်လၢတၢ်စံၣ်ညီၣ်န့ၣ်အိၣ်ဃာ်လံ, တၢ်အၢန့ၣ်အိၣ်ခိးပာ်လံ ဘၣ်ဆၣ်သနာ်က့န့ၣ်ဒီး အဝဲတပျဲတၢ်ဂ့ၢ်နီတမံၤလၢကဟဲမၤတံာ်တာ်အီၤဘၣ်, လၢအတၢ်ဃ့သံကွံာ်ညါတၢ်ဆူယွၤအအိၣ်န့ၣ်ဘၣ်လီၤ. အဃိသတးဒ်န့ၣ်အသိး ပဝဲသ့ၣ်တဖၣ်စ့ၢ်ကီးန့ၣ် ပတကျၢၢ်ပြဲတၢ်နီတမံၤလၢကဒိအိၣ်ထီၣ်တၢ်ဂ့ၢ်ဒ်သိးလၢ ပကလဲၤကပာ်ကွံာ်တၢ်ဘါထုကဖၣ်တၢ်လၢတနံၤဘၣ်တနံၤအဂီၢ်, ဒီးတၢ်ဘျုးလီၤပသးဆူယွၤအအိၣ်ဘၣ်န့ၣ်လီၤ. တဘျီခီၣ်ပဝဲသ့ၣ်တဖၣ် ခီဖျိတၢ်ဂ့ၢ်အါမံၤအဃိ, တၢ်ကွၢ်ဆၢၣ်မဲာ်တၢ်ကီတၢ်ခဲတချုးတဒါ တၢ်ဖံးတၢ်မၤအဃိသတး တဘျီခီၣ်န့ၣ် ပသးကွံာ်နီၣ်ကွံာ်ဘၣ်နီၤ, ပသးပ့ၤနီၣ်ကွံာ်ဘၣ်လၢပကဘါထုကဖၣ် ပကရူးလိာ်သးဒီးကစၢ်ယွၤ အလုၢ်အလၢ် ပသးပ့ၤနီၣ်ဝဲဒၣ်န့ၣ် အဃိသတးန့ၣ် ပကြၢးကွၢ်လိစ့ၢ်ကီး စီၤဒၤနံးယ့လးအတၢ်အိၣ်မူန့ၣ်လီၤ. ဒ်န့ၣ်အသိး ခီဖျိလၢအဝဲတဒိကနၣ်တၢ်သိၣ်တၢ်သီအဃိသတးန့ၣ်ဒီး စီၤဒၤနံးယ့လးပှၤတ့ၢ်လီၤလၢခ့ယုၢ်ကပိာ်ပူၤ, ဒီးခ့ယုၢ်ကပိာ်အံၤန့ၣ်အိၣ်ဝဲဒၣ်လၢဟီၣ်ခိၣ်အဖီလာ်, ဒီးအခိၣ်န့ၣ်အိၣ်အသးဆူတၢ်အိၣ်ဖှိၣ်အထိန့ၣ်လီၤ. ဒီးလၢတၢ်ပူၤအခိၣ်ထီၣ်ဝဲန့ၣ် ပှၤကးတံာ်ဃာ်လၢလၢၢ်ဘျ့ဖးဒိၣ်တဖျၢၣ်, ဒီးလၢလၢၢ်ဘျ့ဖးဒိၣ်အဖီခိၣ် တၢ်ပူၤခိၣ်ထီၣ်န့ၣ်အိၣ်ဒီးစီၤပၤအတၢ်စဲပနီၣ်, အခီပညီမ့ၢ်ဝဲဒၣ်လၢစီၤပၤအခွဲးမ့ၢ်တအိၣ်န့ၣ် ပှၤတဘၣ်အိးထီၣ်ဝဲဒၣ် လၢၢ်ဘျ့အဝဲအံၤဘၣ်နီၤ, အန့ၣ်ကဲအဝဲအတၢ်ပီးဝးဝဲအံၤဘၣ်. အဃိသတးန့ၣ်ဒီး ဘၣ်ဆၣ်န့ၣ် ပကထံၣ်ဘၣ်ဖဲစီၤဒၤနံးယ့လးအတၢ်အိၣ်မူန့ၣ် ပှၤတနီၤကတဲလၢအံၤ ဝၤတ့ၢ်လီၤလၢ တၢ်ပူၤဘီန့ၣ် စီၤဒၤနံးယ့လးကသံလံ, စီၤဒၤနံးယ့လးအသးသမူကတၢၢ်လံနီၤ, ဒၤနံးယ့လး စီၤဒၤနံးယ့လးဒုးကသံလီၤ, အသးသမူကတၢၢ်လံ ဟးဂီၤကွံာ်လံ ဟးမၢ်ကွံာ်လံ တနီၤကသးခုဒၣ်, ဘၣ်ဆၣ်အဝဲအတၢ်အိၣ်မူန့ၣ် တကတၢၢ်ဝဲဒၣ်ဖဲအံၤဘၣ်. မ့ၢ်တခီန့ၣ် ကစၢ်ယွၤအိၣ်ဒီးလီၤဘၣ်နီၤ, ဖဲန့ၣ်စီၤပၤသံကွၢ်အီၤ, စီၤဒၤနံးယ့လး, ကစၢ်လၢအမူဝဲတဂၤအခ့အပှၤ နကစၢ်လၢနမၤအတၢ်တဂၤထံဃီန့ၣ် မၤပူၤမၤဖျဲးလၢခ့ယုၢ်တဖၣ်သ့စ့ၢ်ကီးဧါ. ဖဲန့ၣ်စီၤဒၤနံးယ့လးတဲလၢ စီၤပၤဧၢ, မ်နမူလီၤထူလီၤယိာ်တက့ၢ်. ယကစၢ်မၢလီၤအကျိၤတဂၤဒီးမၤကျၢၤတ့ၢ်ခ့ယုၢ်အထးခိၣ်, ဒီးအဝဲသ့ၣ်တမၤအၢဘၣ်ယၤနီတမံၤဘၣ်. ပကထံၣ်ဘၣ်ဖဲကစၢ်ယွၤန့ၣ် မၤပူၤမၤဖျဲးနီၤ, ယွၤအကျိၤန့ၣ် ကးတံာ်ဃာ်ဝဲဒၣ် ခ့ယုၢ်အကိာ်ပူၤ လၢဝံတီဝံလိၤတဂၤအံၤအမဲာ်ညါ အသးသမူန့ၣ်အိၣ်ဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. အဝဲန့ၣ်ဘၣ်တၢ်ပာ်တီပာ်လိၤအီၤဒ်ပှၤလၢ အတၢ်ကမၣ်တအိၣ်ဝဲ, ဒီးဘၣ်တၢ်စံၣ်ညီၣ်တီန့ၢ်အီၤဒီး ဘၣ်တၢ်ပာ်ကဲအီၤခီဖျိအတၢ်ဃုထၢလၢကအိၣ်စီအိၣ်ဆှံဒ်ယွၤအတၢ်သိၣ်တၢ်သီအသိး, ဒီးအတၢ်သးတီလၢအတၢ်ဃ့ဘါထုကဖၣ်တၢ်သပှၢ်ပှၢ်အဃိန့ၣ်လီၤ. အဝဲန့ၣ်ကစၢ်ယွၤအိၣ်ဒီးနၤ အဃိသတးတၢ်အၢတၢ်သီမ့ၢ်ဟဲဘၣ်ပှၤဘၣ်ဆၣ်သနာ်က့နီၤ, ပသ့ၣ်ညါလၢထါဘိန့ၣ်ကစၢ်ယွၤကအိၣ်ဒီးပှၤ, ကစၢ်ယွၤကဒီသဒၢန့ၢ်ပှၤန့ၣ်လီၤ. စီၤဒၤနံးယ့လးအတၢ်ပူၤမ့ၢ်ကွၢ်န့ၣ် ပှၤဖံးန့ၢ်အီၤ, ပှၤဖံးန့ၢ်အီၤန့ၣ် ဘၣ်ကွၢ်ဆၢၣ်မဲာ်တၢ်ကွၢ်တလီၤအီၤ, တၢ်ကွံာ်အၢအီၤ, လီၤဘၣ်လၢတၢ်သံ, ကစၢ်ယွၤကစုပူၤ မ့ၢ်က့မၠါအိၣ်န့ၣ် တအံးလီၤဘၣ်, တအံးလီၤဘၣ်စ့ၢ် အဝဲတဟးဂီၤဘၣ် မ့ၢ်တခီန့ၣ် ကစၢ်ယွၤန့ၣ် ဒီသဒၢအီၤန့ၣ်လီၤ. တၢ်ဒိပကွၢ်တၢ်ဒိပတခါန့ၣ် သ့ၣ်တထူၣ်, သ့ၣ်တထူၣ်န့ၣ် ကလံၤမုၢ်မ့ၢ်ဟဲန့ၣ် အူနီၤ, ကလံၤမ့ၢ်ဟဲဘၣ် သ့ၣ်ဘီန့ၣ် အါတက့ၢ်န့ၣ် သ့ၣ်န့ၣ်ဃူ, အလၢ်လီၤဆှံ အလၢ်လီၤ သ့ၣ်တနီၤကၢ်တလီၤကျိာ်နီၤ, သ့ၣ်တထူၣ်အဝဲန့ၣ်န့ၣ် အဝဲန့ၣ်တလီၤဃံၤတလီၤတီၤဘၣ်. ဘၣ်မနုၤအဃိသတး အဝဲအဂံၢ်ဖိသ့ၣ်တဖၣ်န့ၣ် စဲၤလီၤအသးလၢဟီၣ်ခိၣ်အဖီလာ်ယိာ်ယိာ်အဃိသတးန့ၣ်ဒီး သ့ၣ်အဝဲန့ၣ်တကးဘၣ် တလီၤတူာ်ဘၣ် တဟးဂီၤကွံာ်ဘၣ်န့ၣ်လီၤ. အဲၣ်ဒိးတဲသ့ၣ်တထူၣ်အဝဲအံၤန့ၣ်မ့ၢ်ဒၣ် ပဝဲပှၤခရံာ်ဖိသ့ၣ်တဖၣ်, ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, တဘျီတခီၣ်န့ၣ် တၢ်ကလံၤမုၢ် မ့ၢ်ဒဲလၢအမ့ၢ်ဒၣ်တၢ်မၤကွၢ်တၢ်လၢပစီသ့ၣ်တဖၣ်ကဟဲဘၣ်ပှၤလီၤ. ဘၣ်ဆၣ်န့ၣ် မ့ၢ်ကသ့ၣ်အဂံၢ်ဖိလၢအမ့ၢ်ဝဲဒၣ် အဂံၢ်အဝဲန့ၣ်မ့ၢ်လၢပဝဲသ့ၣ်တဖၣ် ပကဘၣ်စဲၤလီၤပတၢ်စူၢ်တၢ်နာ်ယိာ်လၢကစၢ်ယွၤအအိၣ်, ကဘၣ်စဲၤလီၤပဂံၢ်ယိာ်မးအနံၤမးန့ၣ် တၢ်မၤကွၢ်မ့ၢ်ကလံၤမ့ၢ်ဘၣ်ဆၣ် မ့ၢ်ဟဲဘၣ်ပှၤဘၣ်ဆၣ်နာ်က့န့ၣ်ဒီး ပတဟးဂီၤဘၣ်, ပတစုတဟးဂူာ်ဟးဂီၤဘၣ်န့ၣ် အဃိသတးန့ၣ်ဒီး ပကဘၣ်သန့ၤပသးလၢကစၢ်ယွၤနီၤ, ဘၣ်စဲၤလီၤပဂံၢ်တၢ်စူၢ်တၢ်နာ်ယိာ်လၢကစၢ်ယွၤအပူၤန့ၣ်လီၤ. ပမ့ၢ်အိၣ်လၢခရံာ်အပူၤ တၢ်မၤတံာ်တာ်ပှၤလၢတၢ်ကိးမံၤဒဲးဘၣ်ဆၣ်န့ၣ် တၢ်ဆီၣ်အံၤလီၤပတၢ်တမ့ၢ်ဘၣ်, ဆီၣ်အံၤလီၤပှၤတသ့ဘၣ်န့ၣ်လီၤ. ပမ့ၢ်ကွၢ်ဆၢၣ်မဲာ်ဘၣ်တၢ်ဒ်လဲၣ်ဘၣ်ဆၣ် ပဘၣ်သူၣ်လီၤပတၢ်စူၢ်တၢ်နာ် ပဘၣ်သန့ၤသးလၢကစၢ်ယွၤအဂၢၢ်အကျၢၤန့ၣ်လီၤ. ဒီးတၢ်ခံဘီတဘီန့ၣ် ပကမၤဒ်လဲၣ်ပကူၣ်တဘၣ်ဘၣ်, မ့မ့ၢ်ပတၢ်မုၢ်လၢ်တဟါမၢ်ဘၣ်. ပကမၤဒ်လဲၣ်ပကူၣ်တဘၣ်ဘၣ်, မ့မ့ၢ်ပတၢ်မုၢ်လၢ်တဟါမၢ်ဘၣ်. လၢပတၢ်လဲၤတၢ်က့ၤ ပတၢ်ဖံးတၢ်မၤ ပကျဲပတၢ်တိာ်တဖၣ်န့ၣ် ဟါမၢ်ဝဲသ့ဘၣ်နီၤ. ပတၢ်ကူၣ် ပတၢ်ဆိကမိၣ်တဖၣ်စ့ၢ်ကီးန့ၣ် ဟါမၢ်ဝဲသ့. ဘၣ်ဆၣ်ပတၢ်မုၢ်လၢ်လၢအမ့ၢ်ဒၣ်မ့ၢ်လၢဆဲးအဝဲန့ၣ် တဘၣ်ဟါမၢ်ဝဲဘၣ်နီၤ. ထီဘိန့ၣ် ပဘၣ်ကွၢ်ဆူကစၢ်ယွၤလီၤ. တဘျီဘျီတၢ်ကမၤသးဒီးပှၤတၢ်ဂ့ၢ်ကီကဘၣ်ပှၤလၢပတဲပှၤဂၤကသ့, ပတဲပှၤဂၤတသ့တန့ၢ်တအိၣ်ကဘူၣ်ဝဲဘၣ်နီၤ. ပတဲပှၤတဘူၣ်ကအိၣ်လီၤ. ဘၣ်ဆၣ်န့ၣ် ဖဲဒ်န့ၣ်အဆၢကတီၢ်န့ၣ် ထီဘိန့ၣ် မ်ပကသ့ၣ်နီၣ်ကစၢ်ယွၤ, အီၤလၢယဂီၢ်န့ၣ်ကစၢ်ယွၤအအိၣ် ဒ်လၢပဂီၢ်န့ၣ်ကစၢ် ပမ့ၢ်သ့ၣ်နီၣ်ကစၢ် ပမ့ၢ်လၢ်တၢ်လၢကစၢ်ယွၤအအိၣ်န့ၣ် ပမ့ၢ်ကွၢ်ထီၣ်ဆူကစၢ်ယွၤအအိၣ်န့ၣ် အဝဲန့ၣ် ကအိးထီၣ်န့ၢ်ပှၤကျဲလၢပဂီၢ်န့ၣ်လီၤ. အဃိသတးတၢ်အိၣ်သးမ့ၢ်အိၣ်ဒ်လဲၣ်ဘၣ်ဆၣ်သနာ်က့ တၢ်ကါဒိၣ်ကတၢၢ်န့ၣ် ပတၢ်မုၢ်လၢ်တဘၣ်ဟါမၢ်ဝဲဘၣ်န့ၣ်လီၤ. ဒီးပကွၢ်ခဲဆၢကတီၢ်ခဲအံၤ တပဖံးအီၣ်မၤအီၣ်တၢ်အဆံးတပျံၤဘၣ်နီၤ. အန့ၣ်ခဲအံၤ ယဲယတၢ်န့ၣ် ယဘၣ်ပူၤလၢသဝီစရီ မ့ၢ်ဒၣ်ထူစံးဖိန့ၣ်နီၤ, ယပၢ်ဝဲမ့ၢ်ဒၣ်ထူစံးဒီးကွၢ်တၢ်လီၤ. ဒီးပဖံးအီၣ်မၤအီၣ်တၢ် ပတဲလၢ ပမၤဘူမ့ၢ်တူၢ်တၢ်စိၤအဆၢကတီၢ်စိၤ ပမၤတၢ်ဘူဃူ, တၢ်ကိၢ်အဆၢဒီးပမၤသပဲ ပကွၢ်သဘျ့ဟီၣ်လာ်န့ၣ်, ဒီးပကွၢ်လီၤ. ပမၤစိစိစိၤ မ့ၢ်ကီးမ့ၢ်တုၤလၢ 5 လါဘဲဖဲန့ၣ်ဘီန့ၣ် ပကွၢ်ဒီးအံၤ 5000 ဘီကွၢ်တၢ်, ကွၢ်ဒီးဘီန့ၣ်ဖှံလီၤဆိဘူ, ဖှံလီၤဘူဝံၤဒီးကူၣ်လီၤ. ဒီးလၢနကွၢ်တၢ်ဝံၤဘီန့ၣ် ဖှံလီၤဘူချံဝံၤဘီန့ၣ် ဟဲမ့ၢ်ဒီးနသးခုန့ၣ်, ဘၣ်ဆၣ်န့ၣ် ဝဲဟဲအိၣ်ဒီးလၢအန့ၣ်န့ၣ် အနဘၣ်မၤန့ၢ်ပီသးစံးဒီးနီၣ်ဟဲထီၣ်ဖဲန့ၣ်, တၢ်ဃၣ်လီၤဖဲန့ၣ်ဝဲနဘၣ်လူၤန့ၣ်န့ၣ်အဘီ, နသးလၢဘူထူၣ်ဂ့ၤကသးအါဂီၢ် နဘၣ်မၤန့ၢ်မံၤအီစၢ်, အိၣ်ထဲတၢ်လၢာ်ဘူၣ်လၢာ်စ့မ့ၢ်ဆိကမိၣ်နီၤ, ထူၣ်စဲးခါဒီးလဲၤ မံၤအီစၢ်ဒီးလဲၤ ပီသးစံးခါဒီးလဲၤ ဝဲနငါမညါဒီးလဲၤ အိၣ်ထဲတၢ်လၢာ်လီၤ. ဒီးတံၤဘၣ်မူခိၣ်စူၤထံဒိၣ်, ထံဒိၣ်ဘီနဘူန့ၣ်သံ မၤကဒီးအသီတနံၤ တနံၤညါအံၤဒီး ဘူသံဘီယပၢ်တခုဘၣ် ဘူနီတဘိလၢၤဘၣ်န့ၣ်, ဘီယတၢ်ပၢ်ဝံၤတဘၣ်မၤလဲၤတဂ့ၤန့ၣ်, အန့ၣ် မၤလၢတၢ်မၤဂၤလီၤစိၤ, ထဲလၢနဘၣ်ဟ့ၣ်တၢ်ပှ့ၤပှ့ၤ, နမၤမ့ၢ်န့ၣ် နဘၣ်ဟ့ၣ်က့ၤ အခဲအံၤတနံၤန့ၣ်တခုဘၣ် ခံနံၤတခုဘၣ် ယတဲပၢ်တဘၣ်မၤလဲၤတဂ့ၤ ဒ်နသိးမၤတၢ်ပဲ, ပမၤပဲစ့ၢ်ကီး နမၤမ့ၢ်ဆိဒီး နထဲအီၤဆိဒီး နဖှံ နဆွံဒီး နဆါဘၣ်ဆိဒီးနတိၢ်နံၤန့ၣ် ပဲနမၤဆိပဲဒီး မူခိၣ်ဟဲအဆဲး တမ့ၢ်လၢအစူၤဆၢကတီၢ်ဟဲစူၤလီၤဘီ နပဲကမ့ၢ်ဒီးတသီခံသီဘီသံ, ဘီနမၤနီၢ်ကၠးနထဲအဆၢကတီၢ်အခံ အပူၤကွံာ်တနံၤခံနွံကမူခိၣ်စူၤဝဲန့ၣ် ဘီတနီၤပဲဟးဂီၤန့ၣ် ပပဲနာ်က့ဟးဂီၤလီၤ. ဝဲတၢ်ပၢ်ဝံၤတဘၣ်မၤလၢတဂ့ၤန့ၣ် ယမၤဒီးယတီဘၣ် ယတလဲၤခီနာ်က့ ယသ့ၣ်ညါလီၤဘီနီၤ, ဘီဝဲတဲဒၣ်ဒီး ပမၤန့ၣ်ဒီး အန့ၣ်ဘၣ်ဃ့လၢထီဘိသ့ၣ်န့ၣ် ယမိၢ်ယပၢ်န့ၣ်သ့ၣ်ညါလီၤ. မ့ၢ်ပှၤသ့ၣ်တဖၣ်လၢဘါယွၤဆူၣ်ဘၣ် ဘါယွၤဆူၣ်န့ၣ်ယၤဒ် ထီဘိဟ့ၣ်ဂံၢ်ဘါပှၤလၢဘါယွၤ တဲဘၣ်ကွံအိၣ်ဆီဒ်ဘါယွၤ ဘါထုကဖၣ်မ့ၢ်ဆူၣ် ဘၣ်တဲယၤဒ်န့ၣ် ဒီးတဲပမၤတၢ်အဝဲအံၤန့ၣ် မ့ၢ်ဆူၣ်ဘၣ်ဆၣ်သနာ်က့န့ၣ် ပမၤတၢ်မၤအစံးဝဲလီၤ. တမ့ၢ်ပမၤလီၤကစားဘၣ်ဘၣ်နီၤ. အဝဲန့ၣ်ဟ့ၣ်ဂံၢ်ဘါက့ၤဒ်န့ၣ် ယတဲမ့ၢ် အဝဲတဲထီဘိန့ၣ် ဘၣ်ကွၢ်လိဒၣ်နီၤ ဘၣ်သန့ၤသးလၢကစၢ်ယွၤ ဘၣ်ကွၢ်ထီၣ်တၢ်ဆူကစၢ်ယွၤ ဘၣ်မုၢ်လၢ်တၢ်လၢကစၢ်ယွၤအီၤန့ၣ်လီၤ. သးယဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါလၢယမိၢ်ယပၢ်အိၣ်န့ၣ်လီၤ. ဒီးပကွၢ်စီၤယိၤသးအတၢ်အိၣ်မူလၢလံာ်စီဆှံပူၤနီၤ စီၤယိၤသးအတၢ်အိၣ်မူပူၤန့ၣ် ပကထံၣ်ဘၣ်ပှၤနီၤဖးအီၤလွံၢ်ပတီၢ်, အဝဲအတၢ်အိၣ်မူန့ၣ်လွံၢ်ပတီၢ်န့ၣ် တၢပတီၢ်န့ၣ်နီၤ. ဒီးပမ့ၢ်ကွၢ်စီၤယိၤသးအတၢ်အိၣ်မူလွံၢ်ပတီၢ်အဝဲန့ၣ် အဝဲမ့ၢ်ပှၤလဲၤခီဖျိမၤနၢၤကွံာ်တၢ်လွံၢ်ပတီၢ်လၢာ်လီၤ. တၢန့ၣ် အဝဲအသးအိၣ်လၢအဖိသၣ်တုၤလၢ 17 နံၣ်ထံန့ၣ် အဝဲအိၣ်ဘၣ်လၢဟံၣ်ပူၤ, ဒီး 17 နံၣ်တုၤလၢ 27 နံၣ်န့ၣ် အဝဲလဲၤကဲကုၢ်နီၤ လၢအကုၢ်ပတုာ်ဖဲန့ၣ်, ဒီး 20 နံၣ်တုၤလၢ 30 နံၣ် အဝဲန့ၣ်အိၣ်ဘၣ်လၢဃိာ်ပူၤ, ဒီး 30 တုၤလၢ 110 နံၣ် အဝဲကဲဘၣ်စီၤပၤ. အဝဲတၢ်အိၣ်မူလွံၢ်ပတီၢ်န့ၣ် မ့ၢ်ပှၤလၢအမၤနၢၤတၢ်လွံၢ်ပတီၢ်လၢာ်လီၤ. ဖဲလၢအဝဲအိၣ်လၢဟံၣ်အခါန့ၣ် အဝဲဒီပုၢ်ဝဲၢ်ပိာ်ခွါ 12 ဂၤ, ဒီပုၢ်ဝဲၢ် 10 အဝဲမ့ၢ် 11 ဂၤ, ဒီးမ့ၢ်ပှၤလၢအပာ်အဲၣ်အီၤဒိၣ်. အဝဲအိၣ်လၢဟံၣ်အခါန့ၣ် အပၢ်သ့ၣ်တဖၣ် အဝဲၢ်သ့ၣ်တဖၣ်န့ၣ် မၤတၢ်ဒီးမၤကမၣ်တၢ် အဝဲတမၤပိာ်ထွဲအဝဲၢ်သ့ၣ်တဖၣ်ခံဘၣ်. မ့ၢ်တခီတဲပျးဝဲဒၣ်အပၢ်, အပၢ် ဝဲၢ်ခွါသ့ၣ်တဖၣ် ဝဲၢ်သ့ၣ်တဖၣ်န့ၣ် မၤဒ်အံၤလီၤ တဲဘၣ်ပျၢ်ပၢ်. ခီဖျိလၢအဝဲန့ၣ်အပၢ်အဲၣ်အီၤ ဒီးတၢ်ဂ့ၢ်ဒ်သိးအဝဲၢ်သ့ၣ်တဖၣ်န့ၣ်ကွၢ်တန့ၢ်ဘၣ်. ဒီးပမ့ၢ်တဲလၢဖုၣ်လၢခံန့ၣ် အဝဲၢ်သ့ၣ်တဖၣ်န့ၣ် တ့ၢ်လီၤလၢထံပူၤ ထံပူၤဘၣ်ဆၣ် အဝဲတၢ်မူတကတၢၢ်ဖဲဘၣ်နီၤ, တ့ၢ်လီၤထံပူၤဒီး လီၢ်ခံဝဲဆါလီၤကွံာ်အီၤ, အဝဲသ့ၣ်တဖၣ်ဆါလီၤကွံာ်အီၤဒီး လဲၤကဲကုၢ်လၢပှၤဂၤထံကီၢ်လၢကၢၢ်ကပတုာ် လၢစီၤပူၤတံဖၣ်ဟံၣ်, ဒီးကဲကုၢ်ဖဲန့ၣ်ဘၣ်န့ၣ် ပှၤစွပ်စွဲကဒီးလၢမယၤခိၣ်မူဘၣ်နီၤ, လၢအိၣ်ဃုာ်ဒီးပှၤမၤသးလၢပှၤမၤ ပှၤစွပ်စွဲကဒီးဖဲန့ၣ် ဒီးလီၤဘၣ်လၢဃိာ်ပူၤ, ဒီးလီၤဘၣ်လၢဃိာ်ပူၤဒီးဖဲန့ၣ်ဘၣ်န့ၣ် အဝဲအိၣ်လၢဃိာ်ပူၤအခါန့ၣ် အဝဲထံၣ်လိာ်သးဝဲတဲ စီၤပၤအခ့အပှၤလၢအမဲာ်ဖျါဒီးအိၣ်န့ၣ် ဖဲန့ၣ်အခါ အဝဲတဲဘၣ်ပျၢ်တၢ်မံမီၢ်အခီပညီ, ဒီးအဝဲတၢ်မံမီၢ်န့ၣ် အဝဲတဲပျၢ်အခီပညီအသိးန့ၣ် ဖျါဒီးအိၣ်မူကန့ၣ် ပှၤဝဲန့ၣ်န့ၢ်ဘၣ်က့ၤအမူအဒါဒီး အဝဲဆူၣ်ဖျါထီၣ်က့ၤလၢဃိာ်ပူၤနီၤ. ဒီးဖဲန့ၣ်အခါန့ၣ် စီၤယိၤသးန့ၣ် မၢလိာ်ဝဲတဲ နမ့ၢ်က့ၤတၢ်ချၢပူၤ တဘၣ်သးပ့ၤနီၣ်ယၤတဂ့ၤနီၤ. အဝဲမုၢ်လၢ်ဘၣ်နီၤ တဘၣ်သးပ့ၤနီၣ်ယၤတဂ့ၤ မၢလိာ်ထွဲတ့ၢ်ဘၣ်ဆၣ် ပှၤဝဲအံၤန့ၣ် သးပ့ၤနီၣ်ဟးထီၣ်လၢဃိာ်ပူၤန့ၣ် သးပ့ၤနီၣ်ကွံာ်ဒီးစီၤယိၤသးန့ၣ်လီၤ. သးမ့မ့ၢ်လၢပှၤကညီအတၢ်ထံၣ်ဒီး ပတနၢ်ပၢၢ်ဘၣ်. အဝဲကထူၣ်ဖျဲးလၢဃိာ်ပူၤန့ၣ် တၢ်မုၢ်လၢ်တအိၣ်လၢၤဘၣ်. ဘၣ်ဆၣ်လၢတၢ်ဆၢကတီၢ် တၢ်အိၣ်သး တၢ်တပာ်သူၣ်ပာ်သးအပူၤန့ၣ် အဝဲကဲထီၣ်ဘၣ်စီၤပၤခံဂၤတဂၤ လၢကၢၢ်ကပတုာ်န့ၣ်လီၤ. သးကစၢ်ယွၤနီၤ လၢစီၤယိၤသးအဂီၢ်န့ၣ် ကစၢ်ယွၤန့ၣ်ကတဲာ်ကတီၤန့ၢ်ဝဲ တၢ်လၢအဂ့ၤကတၢၢ်လၢအဝဲအဂီၢ် လၢတဆိကမိၣ်ဝဲဒၣ်န့ၣ်လီၤ. စီၤယၤကိာ်စ့ၢ်ကီးနီၤ ဖဲန့ၣ်အဖိခွါန့ၣ်လၢ အဝဲၢ်သ့ၣ်တဖၣ်တဲလၢအဖိခွါန့ၣ်တအိၣ်လၢၤဘၣ်နီၤ ဆါလီၤကွံာ်ဒၣ်အပျံၤဒူခွါန့ၣ် ဟဲက့ၤပျးဒၣ်အပၢ်, တဲပၢ်အံၤန့ၣ် ဒ့ခွါက့ၤစီၤယိၤသးက့ၤ နမၤန့ၣ်တမ့ၢ်ယဲနီၤ. ဖဲန့ၣ်အခါ အဝဲန့ၣ်ထံၣ်ဘၣ်ဒီးအဖိခွါအီကံလၢ်ဘၣ်ဒီးတၢ်သူၣ်ဆိကမိၣ်သးလၢအဖိခွါန့ၣ်သံ, ဘၣ်ဆၣ်လၢခဲအံၤတၢ်တဆိကမိၣ်တၢ်တပာ်သူၣ်ပာ်သးလၢတၢ်တမုၢ်လၢ်အပူၤန့ၣ် စီၤယၤကိာ်အနီၢ်ကစၢ်ဒၣ်ဝဲစ့ၢ်ကီးန့ၣ် က့ၤထံၣ်လိာ်ဘၣ်က့ၤအသးဒီးအဖိခွါန့ၣ်လီၤ. အဃိသတးန့ၣ်ဒီး အဝဲဒီးသ့ၣ်ညါ ပူၤကွံာ်န့ၣ် အဝဲသ့ၣ်ညါလၢအဖိခွါန့ၣ်သံလံ, ဘၣ်ဆၣ်ခဲအံၤတၢ်လၢအလီၤမၢ်ဒီးအီၤန့ၣ် က့ၤဒိးန့ၢ်ဘၣ်က့ၤဝဲဒၣ် ဒီးအိၣ်ဃုာ်ဘၣ်ဒီးအဖိခွါ တုၤလၢအသံယဲန့ၣ်လီၤ. အဃိသတးပဝဲနၤယၤသ့ၣ်တဖၣ်စ့ၢ်ကီး ဖဲလၢပထံၣ်ဘၣ်တၢ်ကီတၢ်ခဲ တၢ်အၢတၢ်သီ တၢ်ဂ့ၢ်ကီအခါန့ၣ် ဒ်ပှၤကညီအသိးန့ၣ် ပကူၣ်တဘၣ် ပဆိကမိၣ်တဘၣ် ပတၢ်မုၢ်လၢ်ကအိၣ်ဝဲဒၣ်န့ၣ်လီၤ. ဘၣ်ဆၣ်လၢပဂီၢ်န့ၣ် ဘၣ်သ့ၣ်ညါလၢကစၢ်ယွၤန့ၣ် ကတဲာ်ကတီၤန့ၢ်ပှၤတၢ်လၢပဂီၢ် လၢပတသ့ၣ်ညါနၢ်ပၢၢ် ပတဆိကမိၣ် ပတပာ်သူၣ်ပာ်သးပူၤကအိၣ်ဝဲဒၣ်န့ၣ်လီၤ. တၢ်ကတိၤဖိအတခါဘၣ်နီၤ, ပှၤကညီအဆၢကတီၢ်ခီၣ်ကတၢၢ်အဆၢကတီၢ်အခါန့ၣ် ကစၢ်ယွၤအဝဲဒိးန့ၢ်ဘၣ်ဝဲဒၣ် တၢ်ခွဲးတၢ်ယာ်လၢကမၤစၢၤပှၤန့ၣ်လီၤ. အဃိသတး ဖဲလၢတၢ်ကီတၢ်ခဲဘၣ်ပှၤအခါန့ၣ် မ့ၢ်ပကသ့ၣ်နီၣ်ထီၣ်ကစၢ်ယွၤလၢညါန့ၣ်တက့ၢ်, ဒီးပကမုၢ်လၢ်တၢ်လၢကစၢ်တထံၣ်ဃီန့ၣ်တက့ၢ်. ယရမံယၤအဆၢဒိၣ် 29 အဆၢဖိ 11 စံးဝဲဒၣ်, အဂ့ၢ်ဒ်အံၤ, ယသ့ၣ်ညါတၢ်ကူၣ်လၢယကူၣ်ထီၣ်လၢသုဂီၢ်, ယွၤစံးဝဲဒၣ်, တၢ်ကူၣ်ဘၣ်ဃးဒီးတၢ်ဃူတၢ်ဖိး ဘၣ်ဃးဒီးတၢ်အၢတမ့ၢ်ဘၣ်, ဒ်သိးယကဟ့ၣ်သုကတၢၢ်အိၣ်ဒီးတၢ်မုၢ်လၢ်လီၤ. တၢ်ကတိၤလၢခံ, မုၢ်မဆါတနံၤညါအံၤစ့ၢ်ကီးန့ၣ် ပကကွၢ်ဆၢၣ်မဲာ်ဘၣ် ဒီးဟံၣ်ဖိဃီဖိ တံၤသကိး မိတ်ဆွေအပေါင်းအသင်း တၢ်ကရၢကရိ တၢ်ဖံးတၢ်မၤ, ပှၤကညီတနၢ်ပၢၢ်ပှၤကအိၣ် တဟ့ၣ်ဂံၢ်ဘါပှၤကအိၣ် ဒ်န့ၣ်အသိး ပသးကဟးဂီၤ တဘျီတခီၣ်န့ၣ် ပကွၢ်ဆၢၣ်မဲာ်ဘၣ်ဒီး တၢ်ဆူးတၢ်ဆါ တၢ်သးလီၤဘှါ တၢ်ကိၢ်တၢ်ဂီၤ, ပကအိၣ်ဒီးမူဒါဖးဒိၣ်တနီၤ ပကအိၣ်ဒီးဖံးအါတနီၤလၢပတၢ်ဖံးတၢ်မၤအပူၤ, တၢ်ကစံးအၢစံးသီပှၤကအိၣ်ဝဲဒၣ်လီၤ. ဒ်အမ့ၢ်န့ၣ် ပကလဲၤခီဖျိဘၣ်တၢ်ဒ်အမ့ၢ်ဝဲဒၣ် စီၤပီလူးအသိးမ့ၢ်ဂ့ၤ, စီၤဒၤနံးယ့လးအသိးမ့ၢ်ဂ့ၤ, စီၤယိၤသးအသိးမ့ၢ်ကအိၣ်ဝဲ ဘၣ်ဆၣ်တလိၣ်ပသးဟးဂီၤဘၣ်. ပမ့ၢ်မုၢ်လၢ်တၢ်လၢယွၤန့ၣ် တလိၣ်လၢပပျံၤတၢ်ဘၣ် ကိၢ်ဂီၤတၢ်ဘၣ်. ပဘၣ်မုၢ်လၢ်တၢ်လၢယွၤ တၢ်စူၢ်တၢ်နာ်တဘၣ်ဟါမၢ်ကွံာ်ဝဲဘၣ်န့ၣ်လီၤ. ပဘၣ်သ့ၣ်ညါလၢတၢ်ကီတၢ်ခဲန့ၣ်မ့ၢ်ဒၣ် မီကိၣ်ဖိလီၤနီၤ တၢ်မ့ၢ်တဘၣ်ဟါမၢ်ဘၣ်. ဒုက္ခသည်ယာယီ မျှော်လင့်ချက်မပျက်ဘူး ဘုရားသခင်က ဒို့နဲ့အမြဲတမ်းအတူရှိတယ် အဝဲန့ၣ်ဘၣ်သ့ၣ်ညါန့ၣ်နီၤ ကစၢ်ယွၤန့ၣ် အိၣ်ဒီးပှၤထီဘိန့ၣ်လီၤ. တၢ်ကီတၢ်ခဲဒုးကအိၣ်ဒီးပှၤခဲလၢာ် ပတမ့ၢ်အလီၢ်တအိၣ်ဘၣ်. မၤတ့ၢ်လူသၢ ခံ စံးဝဲဒၣ်ဒ်အံၤ, If you cannot fly, then run. နယူၤမ့ၢ်တသ့ဘၣ်ဒီး မ်နကဃ့ၢ်. If you cannot run, then walk. နဃ့ၢ်မ့ၢ်တသ့ဘၣ်ဒီး မ်နကဟး. If you cannot walk, then crawl. နဟးမ့ၢ်တသ့ဘၣ်ဒီး မ်နကစွါ. But whatever you do, you have to keep moving forward. ဘၣ်ဆၣ်တၢ်မၤလၢနမၤတၢ်တမံၤဘၣ်တမံၤအဖီခိၣ်အလီၢ်အိၣ်လၢ နကဘၣ်လဲၤတၢ်ဆူမဲာ်ညါန့ၣ်လီၤ. အဃိသတးတၢ်မၤတံာ်တာ်ပှၤလၢတၢ်ကိးမံၤဒဲးဘၣ်ဆၣ်မ့ၢ်အိၣ်န့ၣ် ပဘၣ်သ့ၣ်ညါလၢပတံာ်အလီၤဘၣ် ဒ်န့ၣ်အသိးတဘျီဘျီပကမၤဒ်လဲၣ် ပကူၣ်တဘၣ်ဘၣ် ပဆိကမိၣ်တဘၣ်ကူၣ်ဝဲလီၤ. ဘၣ်ဆၣ်န့ၣ် ပတၢ်မုၢ်လၢ်တဘၣ်ဟါမၢ်ဘၣ်န့ၣ်လီၤ. မ့ၢ်တၢ်ဂံၢ်ဘါလၢမုၢ်ဆါကတီၢ်နၤန့ၣ်လီၤ. မ်ကစၢ်ယွၤကဒိးနၢ်ပၢၢ်အါထီၣ်ပှၤအကလုၢ်ကထါ ဒီးဆိၣ်ဂ့ၤပှၤကိးဂၤဒဲးန့ၣ်တက့ၢ်. တၢ်ဘျုး.